အိၣ်ဆူၣ်အိၣ်ချ့နီၤ, တနံၤညါအံၤဒုး အဲၣ်ဒိးဟဲတဲလီၤလီၤဆီဆီနီၤ, ပှၤလူၤသီခိၣ်ဖိအတၢ်အိၣ်မူနီၤ, လၢမိၢ်ပၢ်ဖံဖုအစိၤ, မိၢ်ပၢ်ဖံဖုလၢခဲလၢယချုးန့ၢ်အခါန့ၣ်မး, ယချုးန့ၢ်မိၢ်ပၢ်ဖံဖုအတၢ်ဒုးတၢ်ထူသ့ၣ်တဖၣ်န့ၣ်မး, ယတတဲပှၤဂုၤပှၤဂၤဘၣ်နီၤ, ခီပညီ ကယဲၢ်မ့ၢ်ပှၤလၢအဘၣ်ဃးလူၤသီခိၣ်နီၤ, ပှၤကိးလၢပှၤလူၤသီခိၣ်ဖိန့ၣ် ကနၣ်ပျးပှၤနီၤ, အဝဲန့ၣ် ဒီးမ့ၢ်ကဘၣ်ဒိဆါဘၣ် ပှၤပိာ်မုၣ်တက့ၢ်တမ့ၢ်ဧါနီၤ, ဒီးတမ့ၢ်လၢအဘၣ်ဒိဆါဘၣ်နီၤ, ပတဲတၢ်လၢပအဲၣ်ဒိးတဲနီၤ, ဒ်ယကဲပှၤလူၤသီခိၣ်ဖိအသိးန့ၣ်ဒီး ယကဲပှၤ, ယကတဲပှၤလူၤသီခိၣ်, ပှၤလူၤသီခိၣ်အပိာ်မုၣ်သ့ၣ်တဖၣ်လီၤနီၤ, အဲၣ်ဒိးတဲက့ၤအီၤလၢမိၢ်ပၢ်ဖံဖုနီၤ အတၢ်ဒုးတၢ်ထူ လၢ အလုၢ်လၢ်ထူသနူလၢညါန့ၣ်မး, အဝဲတၢ်လၢပှၤလူၤသီခိၣ်န့ၣ် ပတဲတ့ၢ်မး မ့မ့ၢ်သဝီအါဖျၢၣ်တၢ်လီၢ်အါတီၤနီၤ, ဒ်ဒီး အတၢ်ဒုးတၢ်ထူလီၤပလိာ်ဒ်န့ၣ်ဒီး ကအိၣ်ဘၣ်ဖုးဧါ, မ့ၢ်တအိၣ်ဘၣ်သ့ၣ်သ့ၣ်နီၤ, တၢ်လၢ ပှၤပပိာ် ပှၤလူၤသီခိၣ်ပိာ်မုၣ်ညါခီန့ၣ် အဝဲန့ၣ်တၢ်လၢပှၤမုၣ်ကနီၤနီၤ, ပှၤမုၣ်ကနီၤန့ၣ် အဝဲ သိၣ်ဆ့ဝါ, သိၣ်ဆ့မိၢ်ဝါကၤစုဘံလီၤ. သိၣ်ဆ့မိၢ်ဝါကၤစုဘံ ခိၣ်သူန့ၣ် အဝဲ ပကတဲတ့ၢ်မး ခိၣ်သူန့ၣ် ပှၤယုၢ်လၢခိၣ်ကွၢ်မး, အဝဲကွၢ်ဝဲ ဘူးတံၢ်ဝဲတဃံးဒံးဖိနီၤ, ဘူးတံၢ်ဝဲတဃံးဒံးဖိနီၤ, ဒ်သိးလၢ ဆ့မိၢ်ဝါအကိာ်နီၤ, တၢ်ဝဲလၢမိၢ်လၢညါဟီန့ၣ်ဒီး အဝဲ ပကတဲတ့ၢ်မး ဆ့ဖိခၣ်ဟီန့ၣ်တအိၣ်ဘၣ်နီၤ, ဆ့ဖိခၣ်န့ၣ်တအိၣ်ဘၣ်, အိၣ်ဒၣ်ဆ့မိၢ်ဝါန့ၣ် ဘၣ်တၢ်ထါန့ၢ်အီၤလၢလုၢ်လၢဘဲ, အဝဲဒ်သိးလၢ နဖံးတၢ်မၤတၢ် နတ့အီၣ်ဖီအီၣ်နီၤ, အန့ၣ်ပှၤလူၤသီခိၣ်မုၣ်နီၤ, အဝဲန့ၣ်မ့မ့ၢ်လၢအစဲးနီၤန့ၣ်မးနီၤ, စဲးနီၤနီၤကီးန့ၣ် အဝဲဒ်သိးဆ့မိၢ်ဝါအကိာ်ဘိန့ၣ် အသုတလီၤတပီၤ, ခီပညီ တၢ်သုတဖျါထီၣ်မးနီၤ, ပကတဲတ့ၢ်မးကီးလၢတၢ်ကတိၤလၢ အယံာ်အက့မး တၢ်သုတဖျါထီၣ်အီၤတဂ့ၤမး, အဝဲန့ၣ်ဒီး အဝဲန့ၣ် အထုးတံၢ်ဝဲဒ်နီၤ, အထုးတံၢ်ဝဲဒ်န့ၣ် လၢအလီၢ်ခံန့ၣ် အတကဲးတံၢ်နီၤဆါဝဲဒီးထးဒ်နီၤ, အတကဲးဝဲဒီးထးနီၤ, အတကဲးဝဲဒီးထးကနးနီၤ, အဝဲနဖံးအီၣ်မၤအီၣ် နဆူနလီၤနခိၣ်နသူၣ်ဘုနကျီၢ်နီၣ် နမၤတၢ်မံၤဂ့ၤမံၤဂ့ၤန့ၣ် အဝဲ မ့ၢ်တဖျါထီၣ်ဘၣ်မး, ပကတဲတ့ၢ်မးလၢသးနါပှၤ ပိလိကံၢ်အပိလိကိးဟါန့ၣ် အတဖျါထီၣ်ဘၣ်မး, အဝဲန့ၣ်တၢ်ကဲထီၣ်ဝဲ တၢ် ခီပညီဟံးဃာ်ဝဲ အသိၣ်သ့ၣ်လၤကပီၤ လုၢ်လၢ်ထူသနူ ပကတဲတ့ၢ်မးတၢ်ဆဲးတၢ်လၤတခါနီၤ, အန့ၣ် လၢယချုးန့ၢ်ဒံးနီၤ, ယကတဲလၢယစိၤအခါလၢ ယနီၢ်ဆံးအခါန့ၣ် ပိာ်သၣ်ခွါအခါန့ၣ်ဒီး အိၣ်ဒံး, မ့ၢ်ခဲအံၤဘျီဒုး ပတဲတသ့လၢၤဘၣ်မး, ခီဖျိလၢထံကီၢ် တၢ်ဟူးတၢ်ဂဲၤ တဘၣ်လီၢ်ဘၣ်စး တၢ်ဒုးတၢ်ယၤဒီး ပှၤကညီဖိ ပှၤလူၤသီခိၣ်ဖိတအိၣ်ဘၣ်လၢလီၤအိၣ်လီၤဆိးဘၣ်ဒီး အဝဲ ပလဲၤတုၤန့ၣ်နီၤ, ဒီးမ့ၢ် ပှၤလူၤသီခိၣ်ဖိန့ၣ်မ့ၢ် ကကးပြါ ကိးဘၣ်ဖုးဧါ, မ့ၢ်အိၣ်ဒီးအိၣ်, မ့ၢ်တအိၣ်ဒီးမ့ၢ်တအိၣ်ဘၣ်နီၤ, မ့ၢ်တအိၣ်ဒီးမ့ၢ်တၢ် ယအဲၣ်ဒိးတဲလီၤနီၤ. အဝဲန့ၣ်ဘၣ်ဃးလၢဒ်သိးပှၤပိာ်မုၣ်ပိာ်မၢၤနီၤ, ဒ်သိးပိာ်မုၣ်ပိာ်မၢၤ အလုၢ်အလၢ်အသိး, ပိာ်မုၣ်ပိာ်မၢၤန့ၣ်အိၣ်ဒီးသွံၣ်ဒီးထံမး, တလါတဘျီ တလါတဘျီန့ၣ်ဒီး အဝဲအိၣ်ဒီး ကဘၣ်ဒုးအီၣ်ထူအီၣ် ပှၤသးပှၢ်တဲဝဲလၢတၢ်ကတိၤလၢ အယံာ်အက့န့ၣ် အခီပညီဘၣ်လၢအပုၢ်ခိၣ်လုၢ်ထံ, အဝဲဆှုၣ်ကူဆှုၣ်ကၤဆှုၣ်အသးအခါန့ၣ်မး, အဝဲန့ၣ်တအီၣ်နါစံၣ် တအီၣ်နါကၠိဘၣ်, တအီၣ်ဒ်သိးဆၣ်ဖိကီၢ်ဖိန့ၣ် တအီၣ်ဝဲလၢဒ်သိးတၢ်တၢ်မံၤလၢ်န့ၣ် တအီၣ်ဝဲဘၣ်မး တအီၣ်ဝဲဘၣ်, တအီၣ်ဝဲဘၣ်န့ၣ် ဒုးအီၣ်ထူအီၣ်ဝဲလၢအနံၤပှဲၤသီပှဲၤ ဒ်သိးထံဖိနိဖိ တၢ်လုၢ်ထံပုၢ်ခိၣ်နာ်က့န့ၣ်ဒီး အဝဲန့ၣ် မ့ၢ်လုၢ်ထံမ့ၢ်မၤဆဲးမၤဆှီဘၣ်ဆၣ်နာ်က့ဒီး တၢ်သီမ့ၢ် သးကပူၤဝံၤနာ်က့န့ၣ်ဒီး အဝဲအခိၣ်တဖျၢၣ်န့ၣ်မး, ခိၣ်ဆူၣ်တဖျၢၣ် အခိၣ်သၣ်တဖျၢၣ်န့ၣ် ပကတဲတ့ၢ်မးလၢတပူၤဝဲဘၣ် အန့ၣ်နီၤ, ကတဲာ်ကတီၤလၢဘၣ်ဃးတၢ်အိၣ်ဆူၣ်အိၣ်ချ့ ကတဲာ်ကတီၤဘၣ်ဃးလၢတၢ်အိၣ်ဆူၣ်အိၣ်ချ့န့ၣ်ဒီး ပကွၢ်က့ၤဒီး အဝဲန့ၣ်ဒီးတၢ်အိၣ်သးဒီးမ့ၢ် ပကဆိကမိၣ်က့ၤန့ၣ် မ့ၢ်နီၤ တၢ်အိၣ်ဆူၣ်အိၣ်ချ့လၢဘၣ်ဃးပိာ်မုၣ်န့ၣ် ကလီၤဆီဘၣ်ဖုးတစဲးကီးဧါနီၤ, မ့ၢ်တလီၤဆီကီးဘၣ်လၢပတအိၣ်တြီၤကီးဒီးကၠိခဲအံၤနီၤ. အဝဲန့ၣ်ဒ်ယတဲလီၤ, တၢ်ကူတၢ်ကၤန့ၣ်ဒီး အဝဲပှၤမုၣ်ကနီၤန့ၣ်ဒီး ဆ့မိၢ်ဝါဒီးဆ့မိၢ်ဝါလီၤနီၤ. တၢ်လၢမုၢ်ပှၢ်မ့ၢ်ထီၣ်လၢနထီၣ်ပှၢ်ဘျီဒုဒီး နံၣ်ဒီးဆ့နီၤ, ကူနံၣ်ခိဆ့နီၤ. အဃိန့ၣ်နီၤ အဝဲန့ၣ် ပကတဲလီၤလၢဖုၣ်လီၤ ပမ့ၢ်တဲဒုးတၢ်တၢ်ဆံးအဘၣ်ဃးလၢတၢ်ဒုးအီၣ်ထူအီၣ်လၢ ဒ်န့ၣ်အခါနီၤ, ကဲ လီၤက့ၤဆူညါတစိၤဘျီန့ၣ် အဝဲတဲဝဲဒၣ် ပှၤသးပှၢ်တဲဝဲဒၣ်နီၤ, အခီပညီအဝဲန့ၣ် အသီဒုကပှ့ၤဒုကပှ့ၤလၢကယဲၢ် နာ်က့ န့ၣ်ဒီးအဝဲ လၢခဲလၢာ်လုၢ်ထံပုၢ်ခိၣ်အဆှၢအသးခါန့ၣ်မး, ဘျီဒုတနီၤနီၤတဲဝဲ အတၢ်န့ၣ်ဘျီလီၤလၢ လၢပကတဲတ့ၢ်မးလၢယကၠိနီၤ လၢ ယနီၢ်ဒိၣ်ထီၣ်အကၠိဘျီဒု အဝဲတဲဝဲဒၣ်န့ၣ် ပှၤမ့ၢ်အီၣ်တၢ်အဝံၢ်ထီၣ်န့ၣ်နီၤ, တၢ်လၢအဝံၢ်လီၤန့ၣ်ပှၤတအီၣ်ဘၣ်. တၢ်လၢအဝံၢ်ထီၣ်ဝံၢ်လီၤန့ၣ်ဒီး ယဆိပှၤဂၤကဲအၢတနၢ်ပၢၢ်ဘၣ်နီၤ. တၢ်လၢအဝံၢ်ထီၣ်န့ၣ် ပကတဲတ့ၢ်မးဒ်သိး ပှၤပဲာ်အီၤဒံးနီၤ, ပှၤပဲာ်အီၤဒံးဧါ ပှၤပဲာ်အီၤတ့ဧါန့ၣ်နီၤ, ပှၤပဲာ်အီၤတ့သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် အကဲဝဲ အဝံၢ်ခိၣ်တထီၣ်သးမးနီၤ. နပဲာ်အီၤနဆဲးအီၤဘျီဒီး အဝဲ နဆဲးဒီးအဘိဘျီဒီး အဝံၢ်ခိၣ်တထီၣ်ဒီး အဝဲဘၣ်ဝဲ ဆၣ်ဖိကီၢ်ဖိန့ၣ်မး. မ့မ့ၢ်လၢတၢ်လၢအဝံၢ်လီၤန့ၣ် ဒ်သိးထုနီၤ, ထုန့ၣ် အဝဲနဆဲးဒီးဘျီအဖုအိၣ်ဒံးဘျီ အဝဲဝံၢ်လီၤပီၢ်ဒ်န့ၣ်, အခီပညီနမ့ၢ်အီၣ်တၢ်လၢ ဆၣ်ဖိကီၢ်ဖိန့ၣ် နမ့ၢ်အီၣ်လၢအဝံၢ်ထီၣ်န့ၣ်နီၤ, အဝံၢ်လီၤန့ၣ် ပှၤတအီၣ်ဘၣ်. နမ့ၢ်အီၣ်လၢတၢ်အဝံၢ်လီၤလၢဒ်သိးထုန့ၣ်, ဒ်သိးတၢ်ဝံၢ်ထီၣ်လၢဒ်သိးပတဲဒံအိၣ်တ့ၢ်အိၣ်န့ၣ် အဝဲပှၤတအီၣ်လၢၤဘၣ်နီၤ. အဃိန့ၣ် အဝဲ အန့ၣ်န့ၣ် အဝဲန့ၣ် ဘၣ်ဃးလၢတၢ်ဒူၣ်တၢ်ထူန့ၣ် အဝဲစှၤလီၤလံဖဲန့ၣ်တစဲးလံ တဲဝဲ တနီၤနီၤ ဘျီဒုန့ၣ် အဝဲ မ့မ့ၢ်လၢဒ်သိးပတဲနကဘၣ်လုၢ်ထံပုၢ်ခိၣ်ပိာ်မုၣ်ပိာ်မၢၤန့ၣ်, ဒ်သိးကဘၣ်ပုၢ်ဖုၡံသၣ်ကဘၣ်ပုၢ်တၢ်မနုၤန့ၣ်, အဝဲန့ၣ် ဘျဲကၠီၣ်ဘၣ်လၢအခိၣ်သူနီၤ, ဘျဲကၠီၣ်ဘၣ်လၢအခိၣ်သူကၠိၣ်ခံလီၤမး, ခီပညီတဘၣ်န့ၢ်ကီးတၢ်ခုၣ်တၢ်ကဘၣ်ဘၣ်မး, အဝဲဘျဲကၠီၣ် ကိးဝဲလၢအခိၣ်သူကၠိၣ်ခံဒ်န့ၣ်, အဝဲန့ၣ်န့ၣ် လဲၤအသးဒ်န့ၣ်နီၤ, လဲၤအသးဒ်န့ၣ်နီၤ, တစိၤတစိၤဘၣ်ဒီး လီၤဆီလၢမ့ၢ်ပှၤကူနံၣ်ကၢ်ဆ့ဘူး, ပှၤကူနံၣ်ကၢ်ဆ့ဘူးဒီး မ့မ့ၢ်လၢဒ်သိးပှၤဘျၢထံတကျးဒုဒီး အမုၣ်ကနီၤ, အမုၣ်ကနီၤသ့ၣ်တဖၣ်န့ၣ်ဒီး အဝဲကူ ပကတဲလၢနံၣ်ကၢ်ဆ့ဘူးန့ၣ် အခီပညီတမ့ၢ်နံၣ်အိၣ်ဆ့အိၣ်လၢပှၤထါဝဲဘၣ်နီၤ, ပှၤထါလၢလုၢ်လၢနဲဘၣ်, အဝဲဟံးန့ၢ်လၢတၢ်ခီလၢအဂၤမး, ပှၤကိးလၢနံၣ်ကၢ်ဆ့ဘူးန့ၣ်နီၤ, မ့မ့ၢ်လၢပှၤ အဝဲ ပှၤဘျၢထံပှၤခရံာ်ဖိသ့ၣ်တဖၣ်န့ၣ် အမုၣ်ကနီၤသ့ၣ်တဖၣ်ဒီး ကူကၤဝဲဒ်န့ၣ်မး, မ့မ့ၢ်လၢမိၢ်လုၢ်ပၢ်လၢ်နီၢ်ကီၢ်လၢပှၤလူၤသီခိၣ်ဒီး ညါခီန့ၣ် အဝဲ ဆ့မိၢ်ဝါဒီးဆ့မိၢ်ဝါလီၤနီၤ, ခဲန့ၣ်ခါန့ၣ် အဝဲပနီၢ်ဆံးဒီးအခါန့ၣ်ဒီး ပှၤဘျၢထံန့ၣ်ဒီး အဝဲဘူးကတၢၢ်လၢပကတဲတ့ၢ်မး အိၣ်ဆိလၢမုၢ်ပျီ ကၠီမုၢ်ပျီနီၤ, ကၠီမုၢ်ပျီန့ၣ် ထံလံာ်ဃးခံနီၤ, ထံလံာ်ဃးခံန့ၣ် ပဖိသၣ်ပမ့ၢ်လဲၤလီၤကီးဒီး ပဆိကမိၣ်ဒီးဝဲပအိၣ်လၢကဘုးခံပလဲၤလီၤဒီး ပှၤတဂၤဒီးက့ၤတဲမုၣ်ကနီၤ, ဒီးအကူနံၣ်ကူဆ့, ကူနံၣ်ကၢ်ဆ့ဒ်န့ၣ်ကမး နံၣ်ကၢ်ဆ့ဘူး, ဘျီဒီးအမုၣ်ကနီၤဖဲလဲၣ် အမုၢ်ပှၢ်က့ၤဖဲလဲၣ် ပခွဲးတဘၣ်ဘၣ်နီၤ, တမ့ၢ်ယတဲဆါပှၤထံလံာ်ဃးခံဘၣ်မး, ခီပညီယလဲၤခီဖျိဘၣ်ဒီး ယအဲၣ်ဒိးတဲက့ၤလီၤ တၢ်စံၣ်စိၤတဲစိၤ တၢ်လၢအပူၤကွံာ်လီၤမး, အဃိန့ၣ်ဒီး ပှၤခရံာ်ဖိဘျီန့ၣ် တၢ်ဒုးထူစှၤလီၤလံနီၤ, ကူသ့ကၤသ့နီၤ, နမုၣ်ကနီၤဒီးမုၢ်ပှၢ်ဒုဒီး ကကွၢ်ဒုကကွၢ်န့ၣ် မ့မ့ၢ်လၢထီၣ်ပှၤသီဒုဒီး မ့ၢ်ဟးလၢမုၣ်ကနီၤကျါကျါ မုၣ်ကနီၤကိၢ်ကိၢ်ဒုဒီး ကျၢပှၤတိၢ်တဘၣ်ဘၣ်ကနီၤ, န့ၣ်ဘျီဒုကဲ ယံာ်ထီၣ်ယံာ်ထီၣ်ဘျီဒု ပကတဲလီၤမုၢ်ပြံပြါနီၤ, ဘၣ်ဃ့ၢ်မှံဟးဖျိးဘၣ်ဟးအိၣ်လၢ ပှၤထံအဘ့ၣ်ကီၢ်အဘ့ၣ်နီၤ, ပဟဲအိၣ်ကီးလၢကီၢ်ကၠီၣ်တဲာ်ဘျီဒု ပလဲၤထီၣ်ကီးလၢဒ်သိးမဲာ်တီလးဘျီဒု အန့ၣ်ဘျီဒု အဝဲ ပှၤ ပိာ်မုၣ်သ့ၣ်တဖၣ်န့ၣ်နီၤ, ပိာ်မုၣ်အမံၤ မနုၤနီၤ, အဝဲသိးဆ့မိၢ်ဝါ, သိးဆ့မိၢ်ဝါ ဖးထီကွံာ်န့ၣ် အဝဲကူဒီးဖျီၣ်ခံခီၣ်ထီလံ, အန့ၣ်ဘျီဒု အမုၢ်ပှၢ်ဒ်န့ၣ် မုၣ်ကနီၤဒ်န့ၣ်, မ့ၢ်လၢအမုၢ်ပှၢ်ကျါဒု ကူနံၣ်သိးဆ့န့ၣ်, ကူနံၣ်သိးဆ့ဒီး မၤဒီးဖျီၣ်ခံခီၣ်ထီ, အန့ၣ်ဘျီဒု ပှၤလူၤသီခိၣ်ဖိနာ်က့ လၢဟဲအိၣ်ပကတဲတ့ၢ်မးမဲာ်လးအူသ့ၣ်တဖၣ်န့ၣ်, တဲဝဲလၢတၢ်ဃၣ်အံၤပကၠိဖျါဘီန့ၣ် အန့ၣ်မၤဝဲလံနီၤ, အဝဲကူဒီးနံၣ်နီၤ, ကူဒီးနံၣ် ကူဒီးဖျီၣ်ခံခီၣ်ထီ, ဒ်န့ၣ်, ပှၤဟဲအိၣ်တိခိၣ်န့ၣ် ပှၤတနီၤနီၤ, ပှၤလူၤသီခိၣ်တနီၤနီၤန့ၣ် အကူဖျီၣ်ခံခီၣ်ထီတဘူၣ်ဘၣ်, ယံာ်ဒီးယံာ်ထီၣ်ဘျီန့ၣ် ကူကၠီ, ကူကၠီဒ်န့ၣ်ကၠါ အဃိန့ၣ် ဒ်တဲတဲပှၤလူၤသီခိၣ်လီၤနီၤ, ပှၤလူၤသီခိၣ်လီၤ. ဘျီဒု ပကွၢ်က့ၤလၢမ့ၢ်ဟဲအိၣ်လၢထံဒိၣ်ကီၢ်လဲၢ်, ထံကီၢ်လၢအလဲၤထီၣ်လဲၤထီဘျီဒု ပတတဲလၢၤဘၣ်နီၤ, တမ့ၢ်လၢယတဲဆါပှၤလူၤသီခိၣ်ဘၣ်, ယၤပှၤလူၤသီခိၣ်အဃိန့ၣ် ယတဲလူၤသီခိၣ်လီၤ, ပှၤလူၤသီခိၣ်ဖိလီၤနီၤ. ဟဲအိၣ်တုၤလၢ ပှၤထံပှၤကီၢ်ဘျီဒု ပကွၢ်က့ၤမ့မ့ၢ်လၢမိၢ်သ့ၣ်တဖၣ်နီၤ, မိၢ်သ့ၣ်တဖၣ်သးပှၢ်ထီၣ်ကီၢ်သ့ၣ်တဖၣ်ဒုဒီး ကူဖျီၣ်ခံန့ၣ် ကူကၠီဒီနီၤ, မ့မ့ၢ်လီၤလၢ ဖိလၢလံၤဘီဒု ပကတဲလီၤလိၤလိၤလီၤ, ပတဲလိၤလိၤန့ၣ် တၢ်ပှၤထံၣ်ပှၤသ့ၣ်ညါလီၤနီၤ. မ့ၢ်သ့မ့ၢ်ဘၣ်န့ၣ် ဖျီၣ်ခံဖိမး တၢ်တမိၣ်ကူလၢသးဘၣ်, ပဝံၤလံမ့ၢ်န့ၣ်မ့ၢ်န့ၣ်, မ့ၢ်န့ၣ်ဘျီဒု ပှၤလူၤသီခိၣ်ဟးဒုဆိကမိၣ်, ပှၤလူၤသီခိၣ်ဖိ အလုၢ်အလၢ်ထူသနူ တၢ်ဆဲးတၢ်လၤဒ်ကဆိကမိၣ် လီၤမၢ်ဘူးထီၣ်ဘူးထီၣ်လၢလီၤမၢ်ကလၢာ်လံ. အဝဲန့ၣ် လၢတၢ်မၤအသးနီၤန့ၣ် လီၤလၢပဖိပလံၤဘီန့ၣ် ရဲၣ်ဖျၢၣ်ခံဖိမး မ့ၢ်သ့တၢ်တမိၣ်ကူအသးဘၣ်နီၤ ဒ်န့ၣ်ကါ ဒီးပမ့ၢ်ကွၢ်က့ၤကးတကပၤဒီး ပမ့ၢ်ထိၣ်ကတြီၤကးဒီးထံလီၢ်ကီၢ်ပူၤန့ၣ် ထံလီၢ်ကီၢ်ပူၤန့ၣ် လၢညါန့ၣ် ပမိၢ်ပၢ်ဖံဖုန့ၣ်နီၤ ဝံအီထံနီၤ ဝံအီထံန့ၣ် ဝံအီလၢထံတၢၢ်လီၤ. ထံတၢၢ်လဲၤလဲၤလီၤ. အန့ၣ် ပမ့ၢ်တဲဒီးပှၤကတဲလၢ လၢညါခီဂာ်န့ၣ် တၢ်သ့တၢ်ဘၣ်ဒံးအီၤဒိၣ်ဖိဆံးဖိ အတဘၣ်ဃးဘၣ်တၢ်ခါန့ၣ် ပအိၣ်မ့ၢ်သ့အလီၢ်န့ၣ် တၢ်ဖိတၢ်လီလၢပမိၢ်ပၢ်ဖံဖုသူက့ၤပှၤန့ၣ် နီၢ်ကီၢ်ပကဘၣ်သူ နက့ၤကွၢ်ခဲဘျီ ကိာ်ဘူဖးဘီလဲၤလဲၤန့ၣ် ကိာ်ဘူဖးဘီလဲၤလဲၤလီၤ ထံတၢၢ်ဒုး အိၣ်စှၤက့ၤလီၤမး နာ်က့အိၣ်ဒုးအိၣ်ဒံး နာ်က့စှၤ အါတက့ၢ်လၢကိာ်ဘူဖးဘီလဲၤလဲၤလီၤ တၢ်လီၢ်ကိးပူၤကိးတီၤလီၤ နထီၣ်စုတစံၣ်ကနၢနာ်က့ အါတက့ၢ် ကိာ်ဘူဖးဘီလံအီၤ ဘျီဝံအီထံအၢ အန့ၣ်တခါနီၤ ဘျီဒုး နကွၢ်ကွၢ် ဒ်သိးလၢညါန့ၣ် ပှၤဝံအီၣ် ကၠိအီၣ်နၤနီၤ ပှၤဝံအီၣ်လၢကု ဝံအီၣ်လၢဃ့ၢ်န့ၣ်မး ဝံအီၣ်လၢဃ့ၢ်လၢဟိနီၤ ဝံအီၣ်လၢဃ့ၢ် ဝံဒီးဟိဟိန့ၣ် ပှၤဃီလၢဝၤအီၣ်ကျိနၤဆါရၣ်နာ်က့ ပှၤဝံန့ၣ်မုာ်တခီနၤ ခဲအံၤဘျီဒုး ညီလၢၤဝဲသ့ၣ်ဧါ ဘုန့ၣ် လၢညါန့ၣ် မိၢ်ပၢ်ဖံဖု ပှၤဝံအီၣ်ဘုန့ၣ် ထံဃီသၢဘူ သၢဘူန့ၣ် ဘုဘ့ၣ်သၢဘူန့ၣ် ဝံအီၣ်န့ၣ် တဲဝဲတဃ့ၢ်မး တဃ့ၢ် မ့မ့ၢ်လၢခံဘူန့ၣ် တဲဝဲတနၤ မ့မ့ၢ်လၢ ဒ်န့ၣ်ဃီဒုးတဲတဃ့ၢ်တဃ့ၢ်တဃ့ၢ် ဃီပှဲၤဒ်တဲတဃ့ၢ်တဃ့ၢ် အအံၤဘျီဒုးတကဲဃီလၢတဲာ်ဝါန့ၣ် တကဲဃီလၢတဲာ်ဝါဘျီဒုး တဲက့ၤတတဲာ်တတဲာ်နီၤ အန့ၣ်မ့ၢ်ဃီသၢဘူမ့ၢ်သၢဘူနီၤ သၢဘူန့ၣ် တဲက့ၤတတဲာ်တတဲာ်ဘျီဂ့ၤလၢတဲာ်လီၤ လၢပျၢၤန့ၣ် ဝၤသးပှၢ်န့ၣ်ဂ့ၤလၢတီၢ်နီၤ ခံဘူန့ၣ်တဲဝဲတနၤတနၤတနၤန့ၣ် မ့တမ့ၢ်တဘူမ့ၢ်တဘူနီၤ မ့မ့ၢ်လၢဃီလၢဃ့ၢ်န့ၣ် တဃ့ၢ်မ့ၢ်တဃ့ၢ် အအံၤဘျီဒုးတဲက့ၤလၢတတဲာ် အဘျီဒုးပှၤကလူၤသီခိၣ်ဖိဧၢ မ့ၢ် မၤဂီၤသးဒ်လဲၣ်နီၤ မၤသးလဲၣ် နက့ၤထံၣ်လၢၤဘၣ် တနီၤနီၤန့ၣ် တဲနၤတၢ်သိၣ်ကွီၣ်န့ၣ် သိၣ်ကွီၣ်န့ၣ် ပှၤဝံအီၣ်ဃိာ်နီၤ ပှၤနီၢ်ကိးလၢသ့ၣ်မုၣ် ပှၤဝံအီၣ်လၢဃိာ် ပှၤဝံအီၣ်လၢဃိာ် ပှၤဝံအီၣ်လၢသိၣ်ကွီၣ်ပူၤ သိၣ်ကွီၣ်မ့ၢ်တအိၣ်န့ၣ် ပှၤဃ့အီၣ်ဘျီဒုး ပှၤကွံာ်ထီၣ်ဝဲလၢပျံၤမုၢ်အတၢ်ခိၣ်ဝံအပှၤဝံထီၣ်န့ၣ် ခဲဘျီကီ တဲနၤယက့ၤကီၢ်မွဲတနံၤ ပှၤလူၤသီခိၣ်န့ၣ်န့ၣ် အဆိၣ်နုာ်ပတဲလၢ အဆိၣ်နုာ်ပတဲလၢတဲာ်ဝါမူန့ၣ် တဲာ်လၢပှၤကိးဘုသးတဲာ်ညါဃီလၢ ဘုသးတဲာ်ခဲအံၤနီၤ တဲာ်ဒၣ် ဃိၣ်လိာ်ကျိနု အတြိၤပူၤ ဖဲထးတဃီတၢ်ပှၤဆါဒီဒူၣ်နီၤ အလဲၤဒိးအဃိာ်န့ၣ် တဲနၤဆိၣ်ပတံၢ်ဝဲလၢ တဲာ်ဝါပူၤန့ၣ် နဘျီဒုးပဝံလံနီၤ နမ့ၢ်ဝးဟါမ့ၢ် ပညီသးတသူလၢၤဘၣ် ဝးဟါဒ်ဆိကမိၣ် သးဘၣ်ဖှီၣ်ရၣ်နီၤ တၢ်ပှၤတထံၣ်လၢသိၣ်ကွီၣ်န့ၣ် ပှၤတထံၣ်လၢသိၣ်ကွီၣ်ဘၣ် ပှၤတဝံအီၣ်ဘၣ်လၢတၢ် ဃံၢ်ဖိကုဖိန့ၣ် တဲနၤထံၣ်လၢပှၤဝံအီၣ်လၢၤဘၣ်နီၤ အဝဲလဲၤဂာ်သးဒ်န့ၣ် တၢ်ဟးတၢ်မျိုးလံ ယဲယယၤတၢ်တဘၣ်လၢၤဘၣ်ဘျီနီၤ အဃိန့ၣ်ဒီး ပအဲၣ်ဒိးတဲ ယအဲၣ်ဒိးတဲလီၤ ပှၤလူၤသီခိၣ် ဒီးပှၤလူၤသီခိၣ်လဲၤလဲၤလီၤ အဝဲန့ၣ် ဘျီဒုးတၢ်ဝံအီၣ်စၢၤအီၣ်န့ၣ် အါတက့ၢ်လၢပှၤဝံန့ၣ် မၤလၢကၠီပိအံၤ ကၠီပိအံၤလီၤဘျီ ဃ့ၢ်ကုဃ့ၢ်ဝဲတထံၣ်လၢၤဘၣ် မ့ၢ်မိၢ်လုၢ်ပၢ်လၢ် လၢအလီၤတံၢ်လီၤဆဲး ပှၤလူၤသီခိၣ်ဖိ လံာ်ပှ့ၤခံကဘှံးခံကျါမ့ၢ် အမၤဒံးကီးဝဲ ယဆိကမိၣ်မ့ၢ်မၤဒုးကမၤလၢ အမၤဒုၣ်မၤထူလၢဝံထီၣ်ဘၣ်ဝဲ အဝဲပကတဲတ့ၢ်မးလၢ ဟံၣ်တဖျၢၣ်အပူၤန့ၣ်ဒီး အဝဲ ပှၤတဲာ်ခိၣ်အီၤအိၣ်တဂၤတဂၤ မ့ၢ်ယဆိကမိၣ် အကဝံဘၣ်စူၣ်လီၤဝဲန့ၣ်ဘျီမ့ၢ်တၢ်ကကၢ ဘၣ်ဖုးအသးဃီ ဒ်သိးပှၤဝံအီၣ်ဘုန့ၣ် ပှၤလူၤထီၣ်ဃီလၢဃီပညဲအခံန့ၣ် ပှၤလူၤအီၣ်ပှၤဝံအီၣ်ကီၢ်လဲၢ်ဝၤ ဝၤမ့တမ့ၢ်ပှၤထံၣ်န့ၣ် နီၣ်ဝံၤန့ၣ် ဒ်သိးနီၣ်ဝံၤကသုးန့ၣ် ယဆိကမိၣ် ယဆိကမိၣ်အံၤဘျီ ယံာ်ယံာ်ဒ်ယဆိကမိၣ် အကမၤဝဲဒၣ်ဃီဒ်သိးမ့ၢ်အိၣ် ဒ်သိးဖဲအိၣ်ထံကီၢ်ဝဲပှၤတံၢ်နီၣ်နီၣ် နအူပှၤအူသရိာ်ဝံၤတၢ်တဃာ် လၢကလံၤပီၢ်န့ၣ် ယဆိကမိၣ်ယံာ်ယံာ်ဒီး ပှၤလူၤသီခိၣ်ဒီးအကဝံၤဘုလၢကလံၤပီၢ်န့ၣ်လီၤ. အူသရိာ်အီၤတထံၣ်န့ၣ် ထီထီၣ်ဒီး battery ဒီး ဒီးသိဒီးချါန့ၣ်နီၤ အဝဲဒ်ယဆိကမိၣ်ကမၤဝဲအပတီၢ်တုၤလၢန့ၣ်လီၤနီၤ. ခဲဘျီန့ၣ် ဒီးပမ့ၢ်ကွၢ်က့ၤတကပၤဒီးလၢတၢ်လဲၤထီၣ်လဲၤထီဒုဒီးမ့ၢ်မးန့ၣ် နာ်က့ဒီးယအဲၣ်ဒိးတဲလီၤလီၤဆီဆီလၢပှၤလူၤသီခိၣ်လၢ မ့ၢ်ပှၤခရံာ်ဖိအဒုပတတဲလၢၤဘၣ် ခရံာ်ဖိအဒုကးပြါလၢာ်လံနီၤ လၢမိၢ်လုၢ်ပၢ်လၢ်မ့ၢ်အိၣ်ဒံးကျါန့ၣ်ဒီး ယအဲၣ်ဒိးတဲဒီး မၤလီၤတံၢ်လီၤဆဲးဒီး မၤဘၣ်လီၢ်ဘၣ်စးဒံးဂီၢ်မးနီၤ ခီပညီ တ ခဲလၢာ်ခဲဆ့လၢမိၢ်ပၢ်ဖံဖုမါစၢၤပှၤလၢမိၢ်လၢပၢ်လၢ် လၢလီၤဆီပှၤလူၤသီခိၣ် ပှၤကဘျုးခံ လံာ်ပှ့ၤခံသ့ၣ်တဖၣ်န့ၣ်မ့ၢ်နီၤ, ပှၤဂုၤပှၤဂၤဒ်ယတတဲညီဘၣ်ဒီး ပတဲတဘျီဒီး ပှၤမ့ၢ်နၢ်ဟူဒီး မ့တမ့ၢ်ဃီဒီး ပမိၢ်ပၢ်ဖံဖုလၢလၢ်ထူသနူ တၢ်ဆဲးတၢ်လၤဒ်န့ၣ်သ့ၣ်တဖၣ်မ့ၢ်လီၤမၢ်မ့ၢ်လၢာ်ဘျီဒီး ပကိးလီၤနၤအံၤပသးလၢပှၤကညီ ပှၤလူၤသီခိၣ်ဖိန့ၣ်လၢ ပှၤကတနာ်လၢပှၤဘၣ်ကးန့ၣ်မ့ၢ်နီၤ, အဃိန့ၣ် ယအဲၣ်ဒိးတဲကီးလီၤ, ဒ်န့ၣ်လီၤ, လီၤတိၢ်လီၤဆီဒ်အဂုၤအဂၤဒ်တဲဒၣ်ဒီး ပှၤလူၤသီခိၣ်ဖိနီၤ, ပှၤလံာ်ပှ့ၤကဘုးသုကနၣ်, ယတဲတၢ်မ့ၢ်မုာ်ဒီးမုာ်, မ့ၢ်တမုာ်ဒီးတမၤတဘၣ်လၢကီး, ဘျီဒီး ကးပြၢဒီးမုၣ် ကးပြၢဒီးခွါ ကးပြၢလၢာ်ကၠီလံနီၤ, ဘျီန့ၣ် အဝဲဒ်န့ၣ်ကၢ်နီၤ, မိၢ်လၢပၢ်လၢ်တၢ်ဒုၣ်တၢ်ထူလၢ်ထူသနူဘျီဒီး တဆိကမိၣ်တညီက့ၤဆိလၢၤဘၣ်အအံၤဘျီဒီးနီၤ, အဝဲ ကၢ်န့ၣ်လီၤနီၤ.